ဂီၤနံၤဟါနၤလၢအဂ့ၤ သမူသကိးပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါ မိၢ်ပၢ်သရၣ်သမါခဲလၢာ် မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံ ကိးနီၢ်ဂၤဒဲးတက့ၢ်န့ၣ် မ့ၢ်ဒၣ်တၢ်ဆၢဂ့ၤဆၢဝါသုလီၤ. တနံၤညါအံၤ တဟါညါအံၤ အဲၣ်ဒိးတဲဝဲဒၣ်တၢ်ကစီၣ်တစဲးဖိန့ၣ်လီၤ. တၢ်ကစီၣ်န့ၣ် အဝဲမ့ၢ်ဝဲဒၣ်တၢတၢတခါန့ၣ် သုးက့ခံလိၣ်ပယီၤမဟါခီဒုး ဖးန့ၢ် မ့မ့ၢ်လၢတၢ်ဘၣ်ဒိဘၣ်ထံးဒီးတၢ်သံတၢ်ပှၢ်ဒီး အိၣ်ပတီၢ်ထဲလဲၣ်ဒုး အဝဲမတၤတဂၤမးတဲလီၤတံၢ်တဘၣ်ဒံးဘၣ် တၢ်ကစီၣ်တဟါဒီးကဒါက့ၤဒံးဘၣ်. အဝဲန့ၣ်တၢတၢတခါ ဒီးဆူညါတခါန့ၣ် အဝဲ ကီၢ်ကရံၣ်မၠၣ်ဝတံၣ်အကျဲ ပယီၤသုးလၢအအိၣ်လၢမၠၣ်ဝတံၣ်သ့ၣ်တဖၣ်ကတီၤထီၣ်အသး ဒီးအဝဲသ့ၣ်တဖၣ်န့ၣ် အဖိအမါဖီၣ်န့ၢ်အတၢ်ဖဲနံၣ်ထီၣ်သီဘီလူကွံာ်အပူၤန့ၣ် တၢ်ကစီၣ်ပာ်ဖျါဝဲဒၣ်န့ၣ်လီၤ. အဝဲန့ၣ်တခါ ဒီးဆူညါတခါန့ၣ် အဝဲ ဖဲမဟါတၢ်ဒုးတၢ်ယၤကဲထီၣ်ဝဲဒၣ်လၢ KNU ပာ်ဖျါဝဲဒၣ်လၢ ပယီၤအသုးယံၢ်ထူသံဝဲတဂၤ နာ်က့န့ၣ် ယကွၢ်ဒီးပှၤကညီတနီၤနီၤဒုး တထၢန့ၣ်လၢခိၣ်နူာ်ဝဲ တနီၤနီၤဒုးထၢန့ၣ် နယံၢ်ထူသံန့ၣ် အဝဲ တနံၤညါအံၤဒုး တၢ်မၤလီၤတံၢ်ဝဲဒီးတၢ်ကစီၣ်လၢအဂုၤအဂၤဟးထီၣ်ဝဲဒီး စ့ယီၤဂ့ၤန့ၣ် မူစ့ဂ့ၤန့ၣ် တဲဖျါထီၣ်ဝဲဒၣ်န့ၣ်လီၤ. တခါ ဒီးခီပညီန့ၣ် ဆူမဲာ်ညါတခါန့ၣ် ဆူမဲာ်ညါတခါန့ၣ် အဝဲ အဲၣ်ဒိးတဲဒၣ်ဗန်းမော်မ့ၢ်နီၤ, ဗန်းမော်တၢ်ဒုးတၢ်ယၤန့ၣ် KIA မၤဝဲဒၣ်ပယီၤ အဝဲပကတဲလၢ အသုးကျိၤပျိဝဲဒၣ်တဘိလီၤန့ၣ် တၢ်ကစီၣ်ပာ်ဖျါစ့ၢ်ကီးဝဲဒၣ်န့ၣ်လီၤ. အဝဲန့ၣ်တခါ ဒီးဆူညါတခါန့ၣ် အဲၣ်ဒိးပာ်ဖျါလၢ သုးခိၣ်ထူမၠါန့ၣ် လဲၤဟးအိၣ်ကိး က့ၤလီၤဟးအိၣ်ကိးအဒူဖိသဝီဖိလၢသဝီပူၤဒီး ပယီၤသ့ၣ်ညါဝဲဒၣ်တၢ်ကစီၣ်ဒီး အတၢ်ခးလၢကဘီယူၤန့ၣ်လီၤ. အဝဲန့ၣ် တၢ်ကစီၣ်ပာ်ဖျါဒၣ်ဒ်န့ၣ် ဒီးဆူညါတခါန့ၣ် အဝဲ ယလဲၤဖးဘၣ်လၢလံာ်တဘ့ၣ်အပူၤ သုးမုၢ်ဒိၣ် ပယီၤသုးန့ၣ်အဂ့ၤဧါတဂ့ၤဧါန့ၣ် အဝဲပှၤကွဲးလံာ်ဒီး ယက့ၤဖိးစ့ၢ်လီၤလၢယ page အပူၤန့ၣ်အိၣ်တခါ ဒီးဆူညါတခါန့ၣ် ဒ်သိးလၢနကမၤနၢၤဝဲဒၣ် မ့ၢ်အလဲၣ်အဂီၢ်န့ၣ် နကဘၣ်ဃုကျဲဒ်လဲၣ်န့ၣ် အဝဲတဲဝဲဒၣ် ပှၤကွဲးလံာ် ပှၤကျိာ်ထံလံာ်တဂၤ ပာ်ဖျါဝဲဒၣ်န့ၣ်လီၤ. အဝဲ တၢ်ကစီၣ်တၢတၢတခါန့ၣ် နီၢ်နီၢ်န့ၣ် တၢ်ကစီၣ်န့ၣ် ဟးထီၣ်လၢမဟါလံ. နာ်က့ဟီဒီး ခီဖျိလၢတချုးတဒါယၤတမံၤဒီး ပတဲကီးလၢတနံၤညါလီၤမ့ၢ်နီၤ. အဝဲတၢ်ကစီၣ်တၢတၢတခါန့ၣ် ယအဲၣ်ဒိးတဲန့ၣ် ပယီၤအသုး လၢအအိၣ်ဝဲဒၣ်လၢပကတဲလဲၣ်န့ၣ် ပကတဲတၢ်ပၣ်ခး မ့ၢ်နီၤ တီၢ်ဘဲတဲစစ်ဌာနချုပ် တၢ်ပၣ်ခး ဘီန့ၣ်တခါ အဘျီန့ၣ်န့ၣ် ပယီၤအသုး လၢပယ့နီၢ်ကိ လၢသုးက့ခံအီၣ်ကဝီၤ လၢအအိၣ်ဝဲဒၣ်လၢ ပကတဲလၢ ဒီးဖးခိၣ်န့ၣ် ခဲအံၤန့ၣ် အဝဲသ့ၣ်တဖၣ်န့ၣ် ပကတဲဆိဒ်လၢအဝဲလၢပှၤလဲၤခးဒၣ်က့ၤတိမတံၤလၢတၢ်ပၣ်ခးတခါန့ၣ်လီၤ. ဒီးအဝဲန့ၣ်န့ၣ် ပှၤလဲၤခးဝဲဒၣ်ဒီး တၢ်ဘၣ်ဒိဘၣ်ထံး တၢ်သံတၢ်ပှၢ်တၢ် ဟးဂူာ်ဟးဂီၤဒုးအိၣ်ထဲလဲၣ်ထဲလဲၣ်န့ၣ် မတၤတဂၤမးတသ့ၣ်ညါဒံးဘၣ်. နာ်က့န့ၣ် ပှၤသ့ၣ်ညါဝဲဒၣ်တခါလၢ အဝဲန့ၣ်န့ၣ် ပှၤလဲၤခးဝဲဒၣ်အီၤ Black Warrior ဒီး Mortar အဖွဲ့ ဒီးပာ်ဃုာ်ဒၣ်ဒီးသုးက့ခံအသုးရ့ၣ်ယဲၢ်အပှၤစ့ၢ်ကီးန့ၣ် ပာ်ဝဲဒၣ် ဒီးလဲၤခးဝဲဒၣ်န့ၣ် ပကတဲလၢတၢ်ပၣ်ခးကိးညါအဂီၢ်န့ၣ် အဝဲခးဝဲဒၣ် ပယီၤန့ၣ် ခးဝဲဒၣ် ခီပညီခးဝဲဒၣ် ယဲၢ်ဖျၢၣ် နာ်က့န့ၣ် အတၢ်လီၤတံၢ်ဝဲဒၣ်လွံၢ်ဖျၢၣ်န့ၣ်လီၤန့ၣ် အဝဲပှၤထုးထီၣ်ပာ်ဖျါဝဲဒၣ်လၢတၢ်ကစီၣ်ပူၤန့ၣ်လီၤ. ဘၣ်ဆၣ်နာ်မ့မ့ၢ်လၢတၢ်ဘၣ်ဒိဘၣ်ထံးတၢ်သံတၢ်ပှၢ်ခီဒီး ခဲအံၤန့ၣ် ပှၤဃုသ့ၣ်ညါ လၢပှၤမၤနီၣ်အဖၢလီၤန့ၣ် တၢ်ကစီၣ်ပာ်ဖျါစ့ၢ်ကီးန့ၣ်လီၤ. ဒီးဆူမဲာ်ညါတခါ ယအဲၣ်ဒိးတဲလၢ အဝဲန့ၣ်န့ၣ် မ့မ့ၢ်လၢပယီၤခဲအံၤန့ၣ် ကီၢ်ပယီၤဒီတဘ့ၣ်န့ၣ် အဝဲဒ်သိးသုးဒ့ခိၣ် သုးဒ့ခိၣ်ခံ ဒီးသုးဆှံခိၣ်သ့ၣ်တဖၣ် ခဲအံၤန့ၣ် မၤဝဲဒၣ်အတၢ်သိၣ်လိ ဖဲလၢသုးက့ခံအီၣ်ကဝီၤလၢအမ့ၢ်ဝဲဒၣ် သးဒီၣ်ယံန့ၣ်လီၤ. ဖဲအမၤဝဲအဆၢကတီၢ်န့ၣ် အဝဲပကတဲလၢပှၤတၢ်ပၢၢ်ဆၢဖိသ့ၣ်တဖၣ် ဃုသ့ၣ်ညါဝဲဒၣ်ဂ့ၤဂ့ၤ ဒီးပယီၤန့ၣ်ဟဲထီၣ်ဝဲဒၣ်တၢ်မၤလိဖဲလၢ ပကတဲ သးဒီၣ်ယံ လၢအမ့ၢ်ဝဲဒၣ် ပယ့နီၢ်ကိသနီၤ အဝဲန့ၣ်ပှၤကိးဝဲဒၣ်ပှၤ 400 သုးက့ခံပာ်ဖျါဝဲဒၣ် အဝဲန့ၣ်ပှၤဘၣ်မူဘၣ်ဒါပာ်ဖျါဝဲဒၣ်လၢတၢ်ကစီၣ်ပူၤနီၤ ကိးဝဲဒၣ်ပှၤ 400 ဒီးပှၤလဲၤခးတၢ်ခီန့ၣ် ခးဝဲဒၣ်န့ၢ်ဝဲဒၣ် ကဘီယူၤ ခီပညီန့ၣ်ခးဝဲဒၣ်န့ၣ် ကျိချံဒုးခးဝဲဖးရၣ်အံၤ နာ်က့န့ၣ် ခးဝဲဒၣ်ခွံဖျၢၣ်, ဒီးလၢခးဝဲဒၣ်ခွံဖျၢၣ်န့ၣ် အတၢ်လီၤတဲာ်လၢပကတဲလဲၣ်န့ၣ် အတၢ်လီၤတဲာ်လၢ တၢ်ပူၤပှ့ၤဖျၢၣ်လဲၣ်, အတၢ်ဘၣ်ဒိပှ့ၤဂၤလဲၣ်, အတၢ်သံပှ့ၤဂၤလဲၣ်န့ၣ် တသ့ၣ်ညါဘၣ်. နပကွၢ်က့ၤလၢလီၤပျံၤဖီန့ၣ် ပယီၤသုးန့ၣ် ခဲအံၤန့ၣ် ဘၣ်လၢအိၣ်ဝဲဒၣ်ပှၤ 400 လၢထီၣ်ဝဲဒၣ်တၢ်မၤလိမၤဒိးန့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါထီၣ်စ့ၢ်ကီးဝဲဒၣ်န့ၣ်လီၤ. အဝဲန့ၣ်တခါ ဒီးလၢတၢ်မၤတၢ်ဒ်အံၤအဃိသတးဒီး ခဲအံၤန့ၣ်လၢတီအူတပၤန့ၣ် နာ်က့န့ၣ်ခါဒ်တၢ်ကစီၣ်တဟးထီၣ်ဘၣ်, ပတဲလၢတၢ်ချၢလီၤ. အဝဲ တဲပယီၤသုးန့ၣ် ဟးဖီၣ်ဝဲဒၣ်ထံဖိကီၢ်ဖိ ဒူဖိသဝီဖိသ့ၣ်တဖၣ်န့ၣ် အါအါဂီၢ်ဂီၢ်မ့ၢ်နီၤ. အဝဲဒီးမ့ၢ်ဝဲဒၣ်တၢ်တခါလၢအဝဲသ့ၣ်တဖၣ် ပာ်ဖျါထီၣ်ဝဲဒၣ်န့ၣ်လီၤ. ဝဲတခါ ဒီးဆူညါတခါန့ၣ် ယအဲၣ်ဒိးတဲကီး အဝဲတၢ်ဒုးတၢ်ယၤလၢ သုးက့လွံၢ်တပၤ, သုးက့လွံၢ်တပၤန့ၣ် မၤကိၣ်န့ၣ် ဖဲယတဲလၢကါသၢခိၣ်န့ၣ်အီၤ, အဝဲဖဲယတဲမၤကိၣ်န့ၣ် ကါသၢခိၣ်တၢ်ဂ့ၢ်န့ၣ် တနံၤညါအံၤန့ၣ် ပယီၤနာ်က့န့ၣ် အဝဲပာ်ဖျါထီၣ်တၢ်ကစီၣ်လီၤတံၢ်လီၤဆဲးန့ၣ်လီၤ. အဝဲပယီၤလၢအမ့ၢ်ဝဲဒၣ် အယံၤထူ လၢအမ့ၢ်ဝဲဒၣ် ပကတဲဒိးတဲမူ ခီပညီန့ၣ် တဲမူအပတီၢ်လံမ့ၢ်နီၤ. ဒီးပှၤဝဲန့ၣ်န့ၣ် ဖဲလၢ KNLA ခးအီၤဒီးသံဝံၤဒီး ပှၤကံး ပှၤခးအီၤဒီးပှၤသံဝံၤဒီး ပှၤစံးလီၤ. ဖဲလၢပှၤစံးအဆၢကတီၢ်န့ၣ် အဝဲ ဖဲလၢပှၤစံးအဆၢကတီၢ်ဒီးအဝဲသ့ၣ်တဖၣ်န့ၣ် ဟဲက့ၤ ခီပညီ ပှၤစံးအဆၢကတီၢ်ဝံၤဒီးအဝဲ လီၢ်ခံန့ၣ် အဝဲဟဲက့ၤ ခီပညီဟဲဟံးလိာ်က့ၤအစိၣ် ဒီးအဝဲန့ၣ်န့ၣ်က့ၤ ခီပညီက့ၤ က့ၤခိၣ်လီၤက့ၤဝဲဒၣ်လၢ အဝဲန့ၣ် ဘိးပျ့မိၢ်နဲၣ် ဘိးပျ့ အမိၢ်နဲၣ်န့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါထီၣ်စ့ၢ်ကီးဝဲဒၣ်န့ၣ်လီၤ. အဝဲန့ၣ်တခါ ဒီးပကွၢ်က့ၤန့ၣ် ပှၤကညီနာ်က့ဘျီန့ၣ် တအၢက့ၤဘၣ်, မၤဝဲပသံညီပတီၢ်တုၤလၢ တဲမူ ဒိးတဲမူလံန့ၣ်မ့ၢ်နီၤ. ဒီးအဝဲန့ၣ်မ့ၢ်ဝဲဒၣ်တၢ်တခါလၢပကတဲလၢပှၤကညီတၢ်ဂံၢ်ဆူၣ်ဘါဆူၣ်န့ၣ်လီၤ. ဒီးဆူညါတခါန့ၣ် ယအဲၣ်ဒိးပာ်ဖျါဝဲဒၣ်လၢ သုးက့ဃုတပၤ, သုးက့ဃုတပၤန့ၣ် အဝဲ တၢ်ဒုးတၢ်ယၤဒုးဆူၣ်ဒိၣ်မး ဒီးပယီၤန့ၣ် ထူသုးကျိၤဒုးဆူၣ်ဒိၣ်မး, ထီၣ်ဝဲဒၣ်လၢ တပၤဝံၤတပၤ, တပၤဝံၤတပၤ ဒီးထီၣ်ဝဲဒၣ်ဒ်န့ၣ်အဃိသတးဒီး အဝဲပထံၣ်ဘၣ်လၢ ပယီၤသုးန့ၣ် အဝဲ ခဲအံၤန့ၣ်လၢပကတဲန့ၣ် ဟံးန့ၢ်တၢ်လီၢ်တၢ်ကျဲဒ်သိးလၢအဝဲန့ၣ်န့ၣ် ညဝတံၤ တပၤနာ်က့န့ၣ် အဝဲကရၢၢ်ကရဲဒီးဟူးဂဲၤထီၣ်ဝဲ, လၢဟူးဂဲၤထီၣ်ဒ်န့ၣ်အဃိသတးဒီး ပယီၤအသုးန့ၣ် အဝဲသ့ၣ်တဖၣ်န့ၣ် ခီပညီကရၢၢ်ကရဲဒီးဟူးဂဲၤထီၣ်ဝဲဒၣ်ဒ်န့ၣ်အဃိသတးဒီး အဝဲဆှၢဝဲဒၣ်လၢကလဲၤလီၤတဂၢၢ်လိာ်အပှၤလၢဟဲထီၣ်သ့ၣ်တဖၣ်န့ၣ်လီၤန့ၣ် တၢ်ကစီၣ်ပာ်ဖျါဝဲဒၣ်ဒ်န့ၣ်လီၤ. ဒီးလၢကလဲၤလီၤတဂၢၢ်ဝဲဒၣ်ဒ်အဃိသတးဒီး အဝဲန့ၣ်န့ၣ် ပထံၣ်ဘၣ်လၢပှၤကွဲးဒၣ်မုၢ်ဆါတဂၤ စံးဝဲဒၣ်လၢ ပယီၤအသုးန့ၣ် အဖိအမါလၢအတၢ်အဲၣ်ဘၣ်ပယီၤသုးသ့ၣ်တဖၣ်န့ၣ် အဝဲလဲၤဖီၣ်န့ၢ်ဝဲတၢ်လၢနံၣ်ထီၣ်သီ ဘီလူကြီအပူၤလီၤန့ၣ် အဝဲတဲဘၣ်စ့ၢ်ကီးဝဲဒၣ် တၢ်ကစီၣ်အပူၤန့ၣ်လီၤ. အဃိသတးဒီးဆူမဲာ်ညါတကဲန့ၣ် တၢ်ဒုးတၢ်ယၤ ကဆူၣ်ထီၣ်ဝဲဒၣ်ဒိၣ်ဒိၣ်မုၢ်မုၢ်လီၤန့ၣ် အဝဲမ့ၢ်တၢ်တခါလၢပအဲၣ်ဒိးပာ်ဖျါထီၣ်စ့ၢ်ကီးန့ၣ်လီၤ. ဒီးဆူညါတခါန့ၣ် အဝဲတၢ်လၢပအဲၣ်ဒိးတဲဖျါအီၤန့ၣ်တၢ်မနုၤလဲၣ်န့ၣ် ပယီၤမၤကိၣ်န့ၣ် ကြေညာဝဲဒၣ်လၢသးမၤကထီၣ်န့ၢ်လဲၤစၤ သးကမၤထီၣ်န့ၢ် တၢ်လီၢ်ဖဲလဲၣ်ဖဲလဲၣ်မ့ၢ်နီၤ. နာ်က့အီၤန့ၣ်လၢဗန်းမော်ခဲအံၤန့ၣ် အဝဲသုးကျိၤမၤကိၣ်န့ၣ် လဲၤထီၣ်ဝဲဒၣ်တုၤခံဘိ, လဲၤထီၣ်ဝဲဒၣ်တုၤခံဘိဒီး အဝဲန့ၣ်န့ၣ် ကမၤလီၤသဘှံးတၢ် ကမၤဟးဂီၤတၢ်လီၤ. ဘၣ်ဆၣ်သနာ်က့ဟီဒီး အဝဲသုးကျိၤန့ၣ် လဲၤထီၣ်ဝဲဒၣ် လဲၤထီၣ်ဝဲဝံၤဒီး အဝဲ KIA သ့ၣ်တဖၣ်န့ၣ် ဖဲကဘီယူၤကြီကပၤ ဒီးပကတဲလၢ သးယါကါတၢ်ယံၤ အဝဲန့ၣ်အကပၤဖဲန့ၣ်ဒီးပှၤမၤန့ၢ်က့ၤ ဒီးအဝဲန့ၣ်န့ၣ် အသုးမုၢ်သံၣ်ဘိန့ၣ် အဝဲအသုးန့ၣ် တၢ်ကစီၣ်ပာ်ဖျါ ကဆ့ၣ်တၢ်ကစီၣ်ပာ်ဖျါဝဲဒၣ်လၢအဝဲန့ၣ် ခီပညီလီၤဖးအံၤခံဖု ခီပညီန့ၣ် ပကတဲပှၤဖၠးတ့ၢ်အဆၢဒီး လဲၤဝဲဒၣ်ဆူတၢ်မဲာ်ညါတဖု ဟဲက့ၤတၢ်လီၢ်ခံတဖု နာ်က့န့ၣ် မ့မ့ၢ်လၢအလဲၤဆူတၢ်မဲာ်ညါတဖုဒီး အကျဲကတၢၢ် ဒီးဟုသးလၢာ်လီၤန့ၣ် အဝဲတၢ်ကစီၣ်ပာ်ဖျါအီၤစ့ၢ်ကီးန့ၣ်လီၤ. ဒီးလၢတၢ်ဒုးတၢ်ယၤခံသီသၢသီပကတီၢ်ပူၤန့ၣ် ကဆ့ၣ်တၢ်ကစီၣ်န့ၣ် ပာ်ဖျါဝဲဒၣ်လၢ ပှၤသံဝဲဒၣ်ပယီၤန့ၣ် ထံၣ်ဝဲဒၣ်အစိၣ်န့ၣ် သံဝဲဒၣ်ပှၤ 80 ဘျဲၣ်မ့ၢ်နီၤ. ဒီးလၢပှၤ 80 ဘျဲၣ်ဟီဒီး မ့ၢ်ကသံအါထီၣ် ဒ်ဆံးအါဆံးအါဒီး ပှၤတထံၣ်အစိၣ်အဖီဒီး ကအိၣ်ဆံးအါဆံးအါဒီး မတၤတဂၤမးတသ့ၣ်ညါအီၤမ့ၢ်နီၤ. အဝဲန့ၣ်မ့ၢ်တၢ်တခါလၢ ပအဲၣ်ဒိးပာ်ဖျါန့ၢ် ပုၢ်ဝဲၢ်မူသကိး ဒ့မုၣ်ဒ့ခွါသ့ၣ်တဖၣ်န့ၣ်လီၤ. အဝဲန့ၣ်တခါ ဒီးဆူညါတခါန့ၣ် အဝဲယအဲၣ်ဒိးပာ်ဖျါဝဲဒၣ်တၢ်မနုၤလဲၣ်န့ၣ် ဒီးလၢ TNLA န့ၣ် ယလဲၤကွၢ်က့ၤဖဲမုၢ်ကိၣ်လီၤ. အဝဲ တၢ်ကစီၣ်န့ၣ် ယဟံးန့ၢ်လၢ The Irrawaddy News အပူၤန့ၣ်လီၤ. အဝဲကွဲးဝဲဒၣ်ဒ်လဲၣ်န့ၣ် ကွဲးဝဲဒၣ်လၢ ပယီၤအသုး ပယီၤအသုးအတၢ်ထံၣ်လိာ်တဲသကိးဒီးအဝဲန့ၣ်န့ၣ် ပကတဲလၢအတၢ်ထံၣ်လိာ်တဲသကိးဒီး ပကတဲ TNLA သၢ ပယီၤအသုးတၢ်ထံၣ်လိာ်န့ၣ် ဘၣ်ဆၣ်ဒီးလၢ TNLA ဟီန့ၣ်တတူၢ်လိာ်ဘၣ်, တတူၢ်လိာ်ဘၣ်အဃိသတးဒီး တဘျီညါဒုးပကတဲလဲၣ်န့ၣ် တၢ်ဒုးတၢ်ယၤ ကဆူၣ်ထီၣ်ဝဲဒၣ်ဒိၣ်ဒိၣ်မုၢ်မုၢ်လီၤန့ၣ် အဝဲတၢ်ကစီၣ်ပာ်ဖျါစ့ၢ်ကီးဝဲဒၣ်န့ၣ်လီၤ. ဒီးအဝဲန့ၣ်န့ၣ် ပထံၣ်ဘၣ်လၢ ပယီၤခဲန့ၣ်ထူဝဲဒၣ် သုးကျိၤန့ၣ်လၢကၠီမဲလံ, လၢကၠီမဲအဃိသတးဒီး အဝဲသ့ၣ်တဖၣ်န့ၣ် ထူတပှၢ်တၢၢ်ဝဲဒၣ်န့ၣ် မ့ၢ်ကလဲၤဆံးယံာ်ဆံးယံာ်ဒုးသ့ၣ်ညါအီၤနီၤ, အဝဲန့ၣ်ကလဲၤဆံးယံာ်ဆံးယံာ်ဒုးသ့ၣ်ညါဘၣ်. နာ်က့ဟီဒုးခဲအံၤန့ၣ် ခီဖျိလၢ TNLA သ့ၣ်တဖၣ် တပတုာ်တၢ်ဒုးဒီးအီၤဘၣ်အဃိသတးဒီး အဝဲန့ၣ်န့ၣ် ပကတဲတပတုာ်တၢ်ဒုးဒီးအီၤဘၣ်အဃိသတးဒီး အဝဲန့ၣ်န့ၣ် ဘၣ်ဒုးဝဲဘၣ်ဂ့ၤဝဲတပှၢ်ပှၢ်လီၤမ့ၢ်နီၤန့ၣ် တၢ်ကစီၣ်ပာ်ဖျါစ့ၢ်ကီးဝဲဒၣ်န့ၣ်လီၤ. အဝဲန့ၣ်တခါ ဒီးဆူမဲာ်ညါတခါန့ၣ် ရၢၢ်ခၢၣ်န့ၣ် ဖဲမဟါတနံၤန့ၣ် တၢ်ကစီၣ်ပာ်ဖျါဝဲဒၣ်လၢပယီၤဒီးရၢၢ်ခၢၣ်န့ၣ် တၢ်ဒုးတၢ်ယၤန့ၣ် ဆူၣ်ဝဲဒၣ်လၢ စံတွ့ၣ်ဒီးကၠီဖၠူၣ်အဘၢၣ်ခိၣ်ဘၢၣ်စၢၤန့ၣ် ဆူၣ်ဝဲဒၣ်ဒိၣ်မးမ့ၢ်နီၤ. အဝဲန့ၣ်တၢ်ဒုးတဆူၣ်နီတကလီၤ. အဝဲ တၢ်ကစီၣ်ပာ်ဖျါဝဲဒၣ်လၢ AA နာ်က့န့ၣ် ခဲအံၤန့ၣ် ပယီၤလိၣ်အီၤလၢအဆးနီၢ်ကီၢ်လီၤ. ဒီးပယီၤလိၣ်အီၤလၢအဆးန့ၣ် လိၣ်ဝဲဒၣ်ဒ်လဲၣ်န့ၣ် ဖဲမဟါတနံၤခံနံၤန့ၣ် အဝဲတၢ်ကစီၣ်ဟးထီၣ်ဝဲဒၣ်လၢ ပယီၤအသုးန့ၣ် ပယီၤအသုးန့ၣ် အဝဲသ့ၣ်ညါဝဲဒၣ်လၢသုးခိၣ်ထူမၠါန့ၣ်န့ၣ် အက့ၤလီၤလၢအကီၢ် ဒီးက့ၤလီၤဟးဝဲဒၣ်ဖျါထီၣ်ဝဲဒၣ်လၢသဝီပူၤလၢနတဆီလၢနတဆီန့ၣ်လီၤ. ဒီးလၢဖျါထီၣ်ဒ်န့ၣ်အဃိသတးဒီး ပယီၤန့ၣ်မၤအါထီၣ်ဝဲဒၣ်ဒုးယၤရဲၣ်ကျဲၤ ဒိၣ်ဒိၣ်မုၢ်မုၢ်လီၤ. အဝဲန့ၣ်တခါ ဒီးလၢမၤအါထီၣ်ဝဲဒၣ်ဒုးယၤရဲၣ်ကျဲၤဒိၣ်ဒိၣ်မုၢ်မုၢ်ဒ်န့ၣ်ဒီး ပယီၤအသုးန့ၣ် အဝဲလၢခီၣ်ဒ့အီၤဒီး သးကထိသုးကျိၤ လၢကထိသုးကျိၤအမဲာ်ညါဒီး ဒ်သိးလၢပကတဲလၢ အဝဲကဘီယူၤဒီးမၤဆူၣ်ထီၣ်ဝဲလီၤန့ၣ် တၢ်ကစီၣ်ပာ်ဖျါဝဲဒၣ်ဒ်န့ၣ် ဒီးပှၤကွဲးတၢ်သိသးတၢ် တၢ်အိၣ်သးအကလုာ်ကလုာ်ခီဒီး စံးဝဲဒၣ်လၢ ခီပညီစံးဝဲဒၣ်မ့ၢ်နီၤ, စံးဝဲဒၣ်လၢ မ့မ့ၢ်ဘၣ်ဖုဒ်န့ၣ်န့ၣ် အဝဲန့ၣ်န့ၣ် ကျဲအဂၤအိၣ်တဘိလၢ တၢ ခံ သၢန့ၣ် ခဲအံၤန့ၣ် ကလိၣ်ဘၣ်ဖုသုးခိၣ်ထူမၠါန့ၣ် ခီပညီကဟးဆ့ဆီလၢကဘီယူၤကန့ၣ်ကန့ၣ် တပၤ ဒီးဆူမဲာ်ညါတခါန့ၣ်မ့ၢ် ခီဖျိလၢ ရွေးကောက်ပွဲ အဃိသတး ဒီးအဝဲန့ၣ် တခါ ဒီးဆူမဲာ်ညါတခါန့ၣ် ကမ့ၢ်ဝဲဒၣ်တၢ်ဘၣ်ထွဲဘၣ်ဃးလၢ အဝဲန့ၣ်န့ၣ် ပကတဲလဲၣ်န့ၣ် ဒ်သိးရၢၢ်ခၢၣ်သ့ၣ်တဖၣ်န့ၣ် သူၣ်ထီၣ်ဝဲဒၣ်အထံကီၢ်တၢ်စိကမီၤပှဲၤတုာ်သုတန့ၢ် ပကတဲလၢအဆိအဆါအနၢ် ပကတဲ sovereign power သနီၤ အဝဲန့ၣ်သုတန့ၢ်တသ့တဂ့ၤအဂီၢ်ဒီး အဝဲဒီး မ့ၢ်ဝဲဒၣ်တၢ်တခါလၢ အဝဲသ့ၣ်တဖၣ်န့ၣ် ကးကွဲးဒီးတြီဃာ်ဝဲဒၣ်ခဲအံၤဒိၣ်ဒိၣ်မုၢ်မုၢ်လီၤန့ၣ် အဝဲ တၢ်လၢပအဲၣ်ဒိးတဲဖျါအီၤန့ၣ်လီၤ. အဃိသတးန့ၣ် ခဲအံၤန့ၣ် ရၢၢ်ခၢၣ်ကီၢ်စ့ၢ်ကီးန့ၣ် တၢ်ဒုးတၢ်ယၤန့ၣ် ဆူၣ်ဝဲဒၣ်ဒိၣ်မးန့ၣ်လီၤ. အဃိသတးန့ၣ်ဒီး နမ့ၢ်ကွၢ်ကထံတပၤဟီဒီး တၢ်လီၢ်တၢ်ကျဲန့ၣ် ပှၤထီၣ်န့ၢ်က့ၤဝဲဒၣ် ပယီၤထီၣ်န့ၢ်က့ၤဝဲဒၣ်တဆီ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 န့ၣ် အိၣ်ဝဲဒၣ်အါမးမး. ဘၣ်ဆၣ်န့ၣ် နမ့ၢ်ကွၢ်လၢတပၤဟီဒီး အဝဲတၢ်ပၢၢ်ဆၢဖိသ့ၣ်တဖၣ်န့ၣ် ထီၣ်န့ၢ်က့ၤတၢ်တဆီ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 န့ၣ် အိၣ်စ့ၢ်ကီးဝဲအါမးမးနီၤ. အဝဲန့ၣ်တခါ ဒီးဖဲမုၢ်ကိၣ်န့ၣ် ယလဲၤထံၣ်ဝဲဒၣ်ပှၤကွဲးလံာ်တခါ ကွဲးလံာ်တခါဟီန့ၣ် အဝဲကွဲးဝဲဒၣ် မ့ၢ်ဒၣ်ပှၤသိသးဝဲဒၣ်ကီၢ်ပယီၤတၢ်အိၣ်သး ပှၤသိသးဝဲဒၣ်ကီၢ်ပယီၤအတၢ်မၤအသးန့ၣ်လီၤ. အဝဲသိသးဝဲဒၣ်ဒ်လဲၣ်န့ၣ် တၢ်လၢပယီၤခဲအံၤန့ၣ် အာဏာရှင် ခဲအံၤန့ၣ် နဒုးအီၤဒ်သိးနဒုးအီၤကလီၤပှီၢ် နဒုးအီၤကန့ၢ်အဂီၢ်န့ၣ် ကျဲအဂ့ၤကတၢၢ်န့ၣ် နကဘၣ်မၤတၢ်မနုၤလဲၣ်န့ၣ် ကျဲအဂ့ၤကတၢၢ်န့ၣ် ခီပညီကျဲအဂ့ၤကတၢၢ်န့ၣ် နကဘၣ်မၤဟးဂီၤဝဲဒၣ်တရူးအပာ်လၢ်လီၤ. တဲဝဲဒၣ် ဘၣ်မနုၤဃိလၢနဘၣ်မၤဟးဂီၤတရူးအပာ်လၢ်လဲၣ်န့ၣ် တရူးသ့ၣ်တဖၣ်န့ၣ် မ့ၢ်တုၤလၢနမၤဟးဂီၤဝဲဒၣ်ယ့ၣ်နၢ်ပာ်လၢ်န့ၣ် အဝဲန့ၣ်န့ၣ် ခီပညီ Vietnam တဂၤဟ့ၣ်ကူၣ်ဝဲဒၣ် ပှၤကီၢ်ပယီၤဖိသၢ ခီပညီဒ်သိးလၢနကနၢၤမ့ၢ်အီၤလဲၣ်အဂီၢ်န့ၣ် နကဘၣ်မၤဟးဂီၤဝဲအယ့ၣ်နၢ်ပာ်လၢ်လီၤ. တရူးအယ့ၣ်နၢ်ပာ်လၢ် နမ့ၢ်မၤဟးဂီၤလံဘျီန့ၣ် လၢအဂီၢ်န့ၣ် ကကဲထီၣ်ဝဲဒၣ်တၢ်တခါလၢ ခီပညီန့ၣ် မ့ၢ်အီၤလဲၣ် ဟံးန့ၢ်အီၤတၢ်ဘံၣ်တၢ်ဘၢတန့ၢ်ဘၣ်, မ့ၢ်အီၤလဲၣ် ဟံးန့ၢ်အီၤတၢ်အုၣ်ကီၤတန့ၢ်ဘၣ်ဒီး အဝဲသ့ၣ်တဖၣ်န့ၣ် ခီပနံၣ်ကဆူ ဒီးအဝဲန့ၣ်န့ၣ်ဒီး လၢအတၢ်ဘံၣ်တၢ်ဘၢဒ်န့ၣ်အဃိသတးဒီး အဝဲန့ၣ် နမ့ၢ်ကွၢ်ထံန့ၣ် တရူးနာ်က့န့ၣ် ဟ့ၣ်မၤစၢၤမ့ၢ်အီၤလဲၣ်ဒီဒူၣ်မးနီၤ. နာ်က့ဒီး မၤမ့ၢ်န့ၢ် မၤမ့ၢ်သ့ဒီး မ့ၢ်မၤဟးဂီၤဖုသံန့ၣ်သၢပျၢၤဃီဒီး အဝဲကဲထီၣ်ဝဲဒၣ်တၢ်ဘၣ်ယိၣ်ဘၣ်ဘီ ဒီးကဲထီၣ်ဝဲဒၣ်တၢ်လၢ အဝဲသ့ၣ်တဖၣ်ကဒဲကဒဲန့ၣ် တၢ်ဘၣ်ဂုာ်ဂုာ်ဒုးကအိၣ်လီၤမ့ၢ်နီၤ. အဝဲန့ၣ်တခါ ဒီးဆူညါတခါန့ၣ် အဝဲ ကွဲးစ့ၢ်ကီးဝဲဒၣ်တခါ တၢ်ယကွဲးဝဲဒၣ် ယဖးဝဲဒၣ်ပယီၤဒီး အဝဲယက့ၤဖီၣ်လီၤလၢယ Facebook န့ၣ်အိၣ် အဝဲ တၢ်လၢ ထံဖိကီၢ်ဖိဒီးပှၤပယီၤတနီၤနီၤန့ၣ် စံးဝဲဒၣ်လၢ ခီပညီန့ၣ် ပှၤထီၣ် DSA န့ၣ်ဂ့ၤလီၤ, ပှၤထီၣ်ဘိၣ်သ့ၣ်ဒါလၢပယီၤဘိၣ်သ့ၣ်ဒါန့ၣ်ဂ့ၤလီၤန့ၣ် အဝဲတၢ်ကစီၣ်ဟးထီၣ်ဝဲဒၣ်န့ၣ် ပှၤတဲဝဲဖးအါညါမ့ၢ်နီၤ. နာ်က့န့ၣ် ပှၤကွဲးလံာ်တဂၤန့ၣ် က့ၤသိသးဝဲဒၣ်န့ၣ် ဘၣ်မနုၤဃိလၢ မ့ၢ်အီၤလဲၤအမးန့ၣ် တဖျိဝဲဒၣ်ဘိၣ်သ့ၣ်ဒါကၠိလဲၣ်. မ့ၢ်အီၤလဲၤဖိခွါန့ၣ် တထီၣ်ဝဲဒၣ်ဘိၣ်သ့ၣ်ဒါကၠိလဲၣ်. ဘိၣ်ခ့ၣ်ညိအဖိခွါန့ၣ် တထီၣ်ဝဲဒၣ်ဘိၣ်သ့ၣ်ဒါကၠိလဲၣ်. ဒီးအဝဲန့ၣ်န့ၣ် ပကတဲလၢန့ၢ်ဝ့အလံၤန့ၣ် ဘၣ်မနုၤဃိတထီၣ် ခီပညီဘိၣ်သ့ၣ်ဒါကၠိလဲၣ်, န့ၢ်ဝ့အဖိခွါနာ်က့န့ၣ် တထီၣ်ဘိၣ်သ့ၣ်ဒါကၠိလဲၣ်န့ၣ် အဝဲမ့ၢ်တၢ်လၢအလီၤသံကွၢ်န့ၣ်လီၤ. ခီပညီပာ်လီၤသးလၢအမ့ၢ်ဝဲဒၣ် နိုင်ငံတော်အကြီးအကဲ အခေါင်းဆောင် ခီပညီန့ၣ် ကွၢ်သိဘိၣ်ဆိအီၣ်ဆါနာ်က့န့ၣ် သုးန့ၣ်အမုၢ်ဂ့ၤန့ၣ် အီၣ်ဆါဒီး ကကဲသုးတဂၤဂၤအံၤ, နအီၣ်ဆါဖိခွါဒီးတကဲသုးနီတဂၤအံၤ, ဒီးမ့ၢ်အီၤလဲၤအဖိခွါနာ်က့ဒီး တကဲသုးနီတဂၤအံၤဘၣ်, မၤဒၣ်တၢ်မၤလၢအဂၤလီၤ. အဃိသတးန့ၣ် အဝဲအဲၣ်ဒိးတဲဒၣ်လၢကီၢ်ပယီၤပူၤန့ၣ် ပှၤမ့ၢ်တဲလၢဘိၣ်သ့ၣ်ဒါမ့ၢ်ဂ့ၤ, ပှၤမ့ၢ်တဲလၢဒ်လဲၣ်လဲၣ်မ့ၢ်ဂ့ၤန့ၣ် အဝဲန့ၣ်န့ၣ် ဒိးသန့ၤထီၣ်အသးလၢ ပှၤတၢ်တဲလီၤ. နီၢ်နီၢ်တၢ်နီၢ်နီၢ်တခီန့ၣ် ပကတဲ မတၤတဂၤ မၤသုးတဘူၣ်တကဲဘၣ်မ့ၢ်နီၤ. အဃိသတးန့ၣ်ဒီး အဝဲဟ့ၣ်ဂံၢ်ဟ့ၣ်ဘါဝဲဒၣ် ပှၤလၢအထီခးဝဲဒၣ်ပယီၤသုးသ့ၣ်တဖၣ်န့ၣ် ကြၢးဆိကမိၣ်ဝဲဒၣ်တၢ်ဂ့ၢ်ဝဲအံၤလီၤတံၢ်လီၤဆဲး, ဒီးကြၢးပဲာ်ထံနီၤဖးဝဲဒၣ်တၢ်ဂ့ၢ်ဝဲလီၤတံၢ်လီၤဆဲးလီၤန့ၣ် အဝဲတဲဖျါအီၤဝဲဒၣ်လၢတၢ်ကစီၣ်ပူၤန့ၣ်လီၤ. အဝဲန့ၣ်တခါ ဒီးဆူညါတခါန့ၣ် တၢ်ကစီၣ်ဃီန့ၣ် ယဟံးန့ၢ်လၢ BBC အပူၤ ဖါတံၢ် Trump တဂၤနာ်က့န့ၣ် ကနးလီၤ. အဝဲဖဲလၢတီၢ်ခိရံယါ အကီၢ်ခိၣ်လဲၤအိၣ်သကိးဝဲဒၣ် Washington မဟါန့ၣ် အဝဲတဲဖျါဝဲဒၣ်တၢ်ကစီၣ်န့ၣ် အဝဲတဲဝဲဒၣ်ပယီၤလီၤ. ဟ့, လၢနထံနကီၢ်န့ၣ် နဟ့ၣ်ယၤ ခီပညီနဟ့ၣ်ယၤ ပကတဲလဲၣ်န့ၣ် တၢ်လီၢ်လၢအပဲာ်ဒုးနၤ တလိၣ်သးကဆီလီၤသးကဘီယူၤပျီအမံၤဒ်သိးအဝဲန့ၣ်န့ၣ် ကဘီသန့အမံၤန့ၣ် နမ့ၢ်တဟ့ၣ်ယၤဘၣ်ဒုး ယတမၤစလၢနၤဘၣ်, ယတဒီသဒၢနၤဘၣ်, အဲၣ်ဒိးစ့ၢ်မ့ၢ်အိၣ်. အဃိသတးန့ၣ်ဒီး အဝဲမ့ၢ်ဝဲဒၣ်တၢ်တခါလၢ တပၤဒီးမ့ၢ်မ့ၢ်န့ၣ် တပၤဒီးကြၢးဒီးအိၣ်ဒီးတၢ်ဘံၣ်တၢ်ဘၢယံၤ, တပၤဒီးကြၢးတဲဖျါယံၤမ့ၢ်နီၤ, အဝဲန့ၣ်တခါ. ဒီးပကွၢ်ကဒါက့ၤလၢ အမဲရကၤန့ၣ် ခဲအံၤန့ၣ် အဝဲဂ့ၤဝဲဒၣ် India, Russia ဒီးတရူး တၢ်ဂ့ၢ်ကလုာ်ကလုာ်မ့ၢ်နီၤ. တၢ်ဂ့ၢ်အကလုာ်ကလုာ်ဒ်အဃိသတးအီၤဒီး အမဲရကၤ Donald Trump ဂ့ၤတၢ်န့ၣ် အတၢ်ကွၢ်ကးတခါ ခီဖျိလၢအဝဲ ခြိမ်းခြောက် ဝဲဒၣ် တရူး, တရူးမၤတၢ်ကျိာ်, ခြိမ်းခြောက် Russia, Russia မၤတၢ်ကျိာ်, ခြိမ်းခြောက် ဝဲဒၣ် India, India တကနၣ်ဃုာ်လီၤဘျီန့ၣ် အဝဲခဲအံၤန့ၣ် ခီပညီဒုးမ့ၢ်တဲတၢ်ကတိၤလၢာ်ဒုး မၤသး India န့ၣ် အခိၣ်က့ၤလိၤထီၣ်က့ၤဆူ တရူးအအိၣ် အခိၣ်က့ၤလိၤထီၣ်က့ၤဆူ အဝဲန့ၣ် Russia အိၣ်ကယီကယီ, အဃိသတးန့ၣ်ဒီး ကဲအီၤတၢ်ဘၣ်ယိၣ်ဘၣ်ဘီ လၢအဝဲအမဲရကၤအဂီၢ်ဒုး တဲသ့လီၤမ့ၢ်နီၤ. ဆူမဲာ်ညါန့ၣ် ကဲအီၤတၢ်ကီတၢ်ခဲသ့, အဝဲန့ၣ် ပှၤမ့ၢ်လၢမ့ၢ်ဖးဘၣ်လံာ်ဖးဘၣ်လဲၢ် မ့ၢ်ကျၢၤတၢ်ဂ့ၢ်တၢ်ကျိၤဆၢဒုး တၢ်ဘၣ်ယိၣ်အိၣ် ဘၣ်မနုၤဃိလၢပတဲတၢ်ဘၣ်ယိၣ်အိၣ်လဲၣ်န့ၣ် အဒိ Asia ပူၤန့ၣ် India, တရူး, Iran, ဒီး Russia, China မ့ၢ်ပာ်ဖှိၣ်မၤသကိးလိာ်တၢ်ခဲလၢာ်လီၤဒီး အမဲရကၤဒီးကဆီၣ်စု, နဒီးထံကီၢ်လၢအအိၣ်ဆၢထၢၣ်ဒီးအမဲရကၤလၢ Indo-Pacific ပူၤဝံၤဒီး ကကွၢ်ဝဲဒၣ်စ့ၢ်ကီးမိၢ်ဖးဒိၣ်ညါတခါလီၤနီၤ. အဝဲန့ၣ်တခါ ဒီးဆူညါတခါန့ၣ် ယအဲၣ်ဒိးတဲဝဲဒၣ်တၢ်ကစီၣ်တခါ, တၢ်ခါန့ၣ် ပှၤကွဲးအီၤလၢပယီၤကျိာ်, နီၢ်နီၢ်ပှၤကွဲးတၢ်န့ၣ်န့ၣ် အိၣ်လၢ 2000 အဘျဲၣ်ဖးယံာ်လံ ပှၤက့ၤရှဲလီၤကွံာ်မုၢ်ကိၣ်, အဝဲကွဲးဒၣ်န့ၣ်လဲၣ်န့ၣ် 2030 န့ၣ် တရူးန့ၣ်ကနုာ်လီၤသ့ကီၢ်ပယီၤလီၤ. 2030 န့ၣ် တရူးန့ၣ်ကနုာ်လီၤသ့ကီၢ်ပယီၤလီၤ. ဘၣ်မနုၤဃိကနုာ်လီၤသ့ကီၢ်ပယီၤလဲၣ်န့ၣ် ကျဲအိၣ်ဝဲဘူးဘူးလၢမၤဝဲဒၣ်မုၢ်ကျိၤဝဲၤကွာ်, ဒ်သိးလၢပကတဲတ့ဒီးစဲးကၢၣ်မ့ၢ်ဂ့ၤ, တ့တၢ်အီၣ်တၢ်အီမ့ၢ်ဂ့ၤ, တ့ တၢ်သိၣ်ထီၣ်ဘှီထီၣ်မ့ၢ်ဂ့ၤ, ဒ်သိးဟဲငါလီၤဟီၣ်ခိၣ်လၢ ပကတဲထံကီၢ်သ့ၣ်တဖၣ်အံၤမ့ၢ်ဂ့ၤန့ၣ်, နီၢ်နီၢ်န့ၣ် အဝဲဆှၢဒၣ်လၢ 2030 န့ၣ်ဒီး အဝဲက သိၣ်ထီၣ်အဘီအမုၢ်ဒီးကသံဝဲကီၢ်ပယီၤလီၤန့ၣ် အဝဲပှၤတဲဃာ်ဝဲဒၣ်န့ၣ်လီၤ. ဒီးပှၤတဲတၢ်ဃီန့ၣ်မ့ၢ်ဝဲဒၣ် Russia အထောက်လှမ်းရေးဖးဒိၣ်တဂၤလၢအဝဲပာ်ဖျါထီၣ်က့ၤဝဲဒၣ်န့ၣ်လီၤ. အဃိသတးန့ၣ်ဒုး ဘၣ်သ့ၣ်သ့ၣ်မ့ၢ်သ့ၣ် အဝဲသ့ၣ်တဖၣ်ဒီး အကဘီသန့ၤအီၤဒီးလၢကၠီဖၠူၣ်ကိးကိးကၠိဒီးအိၣ်လံ. ဒီးအခုအဝံၤဒီးသိး အဝဲမၠၣ်ဝတံၤ ဒီး ပကတဲ လၢခါဃီန့ၣ် ပှၤတအိၣ်လံ အိၣ်ခဲလၢာ်လံမ့ၢ်နီၤ. အဃိသတးဒီး ခိးကွၢ်သ့နီၤ ဆူမဲာ်ညါဒီးဝဲတ့ၢ်အီၤ ယဝဲတၢ်ဘျုးလီၤ.